ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 14 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲပတၢ်ကစီၣ်လၢ သုးက့ဃုလီၢ်ကဝီၤနီၤ Lion Battalion Commando Special Force မ့ၢ်ဒီးသုးခိၣ်အဲၣ်စ့ဝါအသုးကျိၤထီၣ်သဲန့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤဒီးနီၤ ဒုၣ်ဒါသုးမီၤစိရိၤအသုးကလၢၤ အသုးကျိၤဟဲထီၣ်ဝဲန့ၣ် တၢ်ဒုးကဲထီၣ်ဝဲဒီး သ့န့ၢ်ဝဲဒၣ်သုးကျိၤဒီတကျိၤနီၤ. ပတဲသ့န့ၣ် ဖီၣ်သမူန့ၢ်ဝဲတနီၤနီၤ သံတနီၤနီၤ တၢ်ကစီၣ်ပာ်ဖျါမ့ၢ်တၢ်ကစီၣ်မုၢ်န့ၣ်လီၤနီၤ. ဒီးအဝဲတခါယကတဲဘၣ်ဒီးလၢ အဝဲ NNDA န့ၣ် လၢကိးဂၤလီၢ်ကဝီၤ အတၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤသၢဖျၢၣ်နီၤ ဖဲမဟါတနံၤတၢ်ကစီၣ်ပာ်ဖျါတခါဒီးနီၤ. ဒီးဖဲမဟါတနံၤဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဆိလၢဝဲဒၣ် Lion Battalion နီၤ တဲဝဲဒၣ်သုးခိၣ်အဲၣ်စ့ဝါတီခိၣ်ရိၣ်မဲဝဲဒၣ်ဒီးနီၤ ပာ်ဖှိၣ်မၤသကိးဒီး သိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ် ဖဲဆီနခွးအတိၤဒီး သ့န့ၢ်ဝဲဒၣ်နီၤ သ့န့ၢ်ဝဲဒၣ်ဒီး အရဲစခန်းမးနီၤ စးထီၣ်ဝဲဒၣ် မြို့သိမ်းတိုက်ပွဲ နီၤ စးထီၣ်ဝဲဒၣ်ဝ့ၢ်သိမ်း တၢ်ထီၣ်သ့ဒီး တၢ်ဒုးဝ့ၢ်ပူၤမးနီၤ တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ်ဖဲကၠဲးမရီကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤ ဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ ပဝဲဒၣ်ကမျၢၢ် ပဝဲဒၣ် Lion Battalion Commando သုးကျိၤနီၤ မ့ၢ်လၢသုးခိၣ်အဲၣ်စ့ဝါတီခိၣ်ရိၣ်မဲဝဲဒၣ်ဒီး ဖဲမဟါတနံၤမးနီၤ လါနိၣ်ဝ့ဘၢၣ် 13 သီ 11 လါ 2023 နံၣ် မုၢ်ဟါထီၣ် မုၢ်ဟါလီၤ 3 နၣ်ရံၣ်မံးနံး 35 မံးနံးအဆၢကတီၢ်န့ၣ် ထီၣ်သ့န့ၢ်ဝဲဒၣ်ခဲလၢာ်အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤ. တၢ်လီၢ်န့ၣ်ဖဲဆီနခွးမးနီၤ ဆီနခွးတိၤန့ၣ် ဆီနခွးန့ၣ်မ့ၢ်ကိးလၢပှၤကညီကျိာ် ဘၣ်ကိးလၢ ထံဘီဖး ထံဖးဒ့နီၤ ထံကျိဖးဒ့နီၤ တၢ်လီၢ်တီၤန့ၣ်ဘၣ်ဒီး ထံကျိဖးဒ့အဃိန့ၣ် ပှၤကိးဝဲဆီနခွးမးနီၤ. ဖဲဆီနခွးသဝီန့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ် အဂံၢ်အဘါန့ၣ် အိၣ်အါအါစ့ၢ်ကီးနီၤ. ကန့ၣ်အဃိန့ၣ် ဖဲတၢ်လီၢ်တီၤနာ်က့န့ၣ် သုးခိၣ်အဲၣ်စ့ဝါနာ်က့န့ၣ် တီခိၣ်ရိၣ်မဲဝဲဒၣ်နီၤ ဒုးဝဲဒၣ်ခးဝဲဒၣ်ဒုၣ်ဒါသုးမီၤစိရိၤအသုးကျိၤန့ၣ် အတၢ်သံတနီၤဒီးဘၣ်ဒိတနီၤန့ၣ် တၢ်ဟဲပာ်လီၤတၢ်စုကဝဲၤအိၣ်ဝဲဒၣ်န့ၣ်နီၤ. မ့မ့ၢ်လၢပှၤလၢအပာ်လီၤတၢ်စုကဝဲၤသ့ၣ်တဖၣ်ဒီး လၢသုးတၢ်သိၣ်တၢ်သီ အိၣ်ဝဲအသိးဒီး ပကကွၢ်ထွဲမးနီၤ ပကကွၢ်ထွဲဝဲဒၣ် လၢလူမှု လူသားစာနာထောက်ထားမှုနီၤ ကကူစါယါဘျါနီၤ ပှၤတၢ်ဘၣ်ဒိသ့ၣ်တဖၣ်န့ၣ်ဒီး မ့ၢ်ဝံၤ မ့ၢ်ဘျါဘျီဒီး မ့ၢ်ဘၣ်ဆှၢက့ၤဒီးဆှၢက့ၤနီၤ မ့ၢ်တဘၣ်ဆှၢက့ၤဘၣ်ဒီး ကီၢ်လၢအကစၢ်အဲၣ်ဘၣ်သးလဲၤတပူၤဒီး ပကဆှၢလဲၤဝဲနီၤ ပကမၤလၢသုးတၢ်သိၣ်တၢ်သီနီၤ လၢကရံၣ် လၢယိၤဒိၣ်ကီၢ်စဲၣ်မဟါနာ်က့န့ၣ် ဖီၣ်န့ၢ်ဝဲဒၣ် ဖီၣ်န့ၢ်ဘၣ်န့ၣ်ခါန့ၣ် ပာ်လီၤစုကဝဲၤမးနီၤ အတၢ်ပာ်လီၤတၢ်စုကဝဲၤန့ၣ် ပှၤ 40 တဂၤ အဝဲဒၣ်သရ့ၣ်ဒီရ့ၣ်နီၤ ပှၤသ့ၣ်တဖၣ်န့ၣ်ဟ့ၣ်ဝဲဒၣ်စ့ပယီၤန့ၣ်တဂၤ အကလီၢ် 15 ကလီၢ်ဧါ 50 အကလီၢ် 50 အီၤမး 15 ကလီၢ်ဘၣ်နီၤ 15 ကလီၢ်န့ၣ် ဟ့ၣ်လီၤဝဲဝံၤလီၤဒီးပျဲက့ၤဝဲခဲလၢာ်နီၤ အက့ၤတုၤက့ၤဖျိက့ၤဖျိညါ မ့ၢ်အီၤလဲၤဒ်ကမၤဝဲဒ်လဲၣ်သ့ၣ်ညါဘၣ်န့ၣ်ခါနီၤ ဒီးမ့ၢ်ဝဲဒၣ်လၢပကမၤဆူၣ်ထီၣ်ဝဲဒၣ်တၢ်ဒုးတၢ်ယၤ အရှဲအဟိဝဲနီၤ ပကမၤဆူၣ်ဒိၣ်ဒိၣ်အဃိန့ၣ် ကီၢ်ပယီၤဒီတဘ့ၣ် အတၢ်အတၢ်န့ၣ် ခဲအံၤန့ၣ် တၢ်ဒုးန့ၣ်ကကဲထီၣ်ဝဲဒၣ်တၢ်လီၢ်ကိးတီၤကဲန့ၣ် တၢ်ဒုးကဆူၣ်ဝဲဒၣ်အဃိဒီး ပဝဲဒၣ်န့ၣ် ပမၤဆူၣ်ထီၣ်တၢ်ဒုးဝဲအံၤနီၤ မ့ၢ်ဝဲဒၣ်လၢပကနုာ်လီၤဒုးဒီးလၢဝ့ၢ်ပူၤအဃိန့ၣ်နီၤ ကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့ဒီး ပဝဲဒၣ်ပာ်ဖှိၣ်မၤသကိးစၢၤနီၤ ဟ့ၣ်ဂံၢ်ဟ့ၣ်ဘါစၢၤတက့ၢ်န့ၣ် လိၣ်ဘၣ်ဝဲတၢ်မၤစၢၤန့ၣ်လီၤ. အဝဲဒၣ် သုးခိၣ်အဲၣ်စ့ဝါန့ၣ် အဝဲစ့ၢ်ကီးန့ၣ် ပာ်ဖျါဝဲန့ၣ် မ့ၢ်ဝဲသးဝဲသး အိၣ်တဒၣ်မးနီၤ သးဂံၢ်သးဘါလၢဝဲဒၣ် ground န့ၣ် ပ ground န့ၣ် အိၣ်လၢကမျၢၢ်ထံဖိကီၢ်ဖိန့ၣ်လီၤ. ကန့ၣ်အဃိန့ၣ် သုးခိၣ်အဲၣ်စ့ဝါဒၣ် ပာ်ဖျါလၢ page မးတခါနီၤ ဒီးတၢ်ကစီၣ်န့ၣ် အိၣ်ဒီဒူၣ်ဒီထၢန့ၣ် လၢအပူၤကွံာ်လၢမဟါလံ တၢ်ကစီၣ်န့ၣ် ပထံၣ်ဘၣ်မးနီၤ ပထံၣ်ဘၣ်လၢပှၤတထီၣ်သ့ဆီနခွးန့ၣ် ဖဲန့ၣ်ခါန့ၣ် ကွဲးဖျါဝဲဒၣ်န့ၣ် တၢ်ကစီၣ်တနံၤဘျုးခါနီၤ သုးခိၣ်အဲၣ်စ့ဝါမံၤဒီးထံၣ်ဘၣ်တကိးထီၣ်ဝဲဘၣ်နီၤ အဝဲဒၣ် Lion Battalion န့ၣ် KTLA န့ၣ် အဝဲသ့ၣ်န့ၣ် အဲၣ်ဒိး ပာ်ဖျါဝဲဒၣ် KTLA မံၤဘၣ်နီၤ ပှၤဖးယၤန့ၣ်နီၤ ပှၤတဲဒီးတၢ်ကစီၣ်သန့ခဲလၢာ်နီၤ ခဲအံၤန့ၣ် ထံၣ်ဘၣ်လၢ ခေတ်သစ် Media post လီၤဖဲနီၤ post လီၤဝဲမုၢ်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 လီၤနီၤ တၢ်ဘၣ်လၢသုးခိၣ်အဲၣ်စ့ဝါဒီး ကစၢ် ထုးထီၣ်လီၤလၢ page မးနီၤ လီၤဒီး video နီၤ ဒိၣ်ထီၣ်ထၢန့ၣ် အဝဲဒၣ် တတဲ တပာ်ဖျါဝဲဒီး ပာ်ဖျါ အိၣ်ဝဲတသ့လၢၤ ဘၣ်ပာ်ဖျါနီၤ ယထံၣ်လၢ ခေတ်သစ် Media post လီၤ ယကတဲပၠးဘၣ်နီၤ ကဝဲဒၣ်တၢ်ကစီၣ်န့ၣ် ဒ်သိးပတဲန့ၣ် လၢမဟါန့ၣ် ပာ်ဖျါဒုး ပာ်ဖျါဒိၣ်ဆံးဝဲဒ်လၢတၢ် KNDO နီၤ လၢကညီကီၢ်သးကရၢ အဝဲ တီခိၣ်ရိၣ်မဲမး ခီပညီ သုးခိၣ်အဲၣ်မၠးထူ အဝဲဒၣ် KNDO န့ၣ် ထီၣ်သ့ဝဲဒၣ်ဆီနခွးန့ၣ် အနီၢ်နီၢ်န့ၣ် ပသ့ၣ်ညါလံမးနီၤ တၢ်လၢ သုးခိၣ်အဲၣ်စ့ဝါလဲၤလီၤဝဲဒၣ်ဒီး လဲၤလီၤဒီးခံအပှၤန့ၣ်ဒီး ကလဲၤလီၤခးတၢ်လၢဝ့ၢ်ပူၤန့ၣ်ဒီး ပသ့ၣ်ညါမးနီၤ, ကဘၣ်မ့ၢ်အဝဲဒၣ် Lion Battalion နီၤ, ခ့ယုၢ်ဒုးကဒူဝဲကဲဝဲနီၤ, ကန့ၣ်အဃိန့ၣ် သ့ဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဒီကျိၤနီၤ, တၢ်မၤခံခံနီၤ, သ့ဃုာ်ဒီးအဝဲဒၣ် ဖဲအထီၣ်သ့တၢ်လီၢ်တခါန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံစှၤတၢ်ကစံၣ်လီၤမးနီၤ, စခါဘျီန့ၣ် လၢအသုးကျိၤထီၣ်မး ချုးဝဲဖဲန့ၣ်န့ၣ် ချုးဝဲဖးခဒၢၣ်လီၤနီၤ, ယကတဲပၠးဘၣ်ဒီး အဝဲဒၣ်ပှၤ post လီၤဘျုးခါမးနီၤ, တမ့ၢ်ထဲဝဲဒၣ် ခေတ်သစ် Media post လီၤဘၣ်နီၤ, တၢ်ကစီၣ်သန့ဒၣ်န့ၣ် post လီၤက့ၤ ခေတ်သစ် Media post လီၤမးနီၤ, တဲဝဲဒၣ် ကျိုက်မရောချောင်းနှစ်ခွ တိၤတၢ်လီၢ်န့ၣ်နီၤ, ဝဲဒၣ်ကညီဒီကလုာ် အနီၣ်တယၢ်နီၤ, ပှၤထီထီၣ်ဝဲလံမးနီၤ, ထီထီၣ်ဝဲကညီဒီကလုာ်နီၣ်တယၢ်ဘျီန့ၣ်နီၤ, ဒုၣ်ဒါသုးမီၤစိရိၤလၢအပာ်တၢ်စုကဝဲၤလၢအရှုံးတီၣ်ဒုးသ့ၣ်တဖၣ်န့ၣ် ပှၤမၢဝဲဒၣ်အတၢ်စလူးထီၣ်ဝဲဒၣ် အဝဲဒၣ်ပဝဲဒၣ် နီၣ်တယၢ်မးနီၤ, တၢ်ကစီၣ်ပာ်ဖျါ တလၢၤကီၢ်စဲၣ် ကျိုက်မရောကီၢ်ဆၣ်အခိၣ်ပူၤ ဖဲချောင်းနှစ်ခွ ထံကျိဖးဒ့တၢ်လီၢ်န့ၣ်နီၤ, ပဝဲဒၣ် Lion Battalion သုးကျိၤနီၤ, သုးခိၣ်အဲၣ်စ့ဝါနီၤ, တီခိၣ်ရိၣ်မဲဝဲဒၣ်ဒီးသုးသိၣ်မှံၤသုးပာ်ဖှိၣ်သ့ၣ်တဖၣ်န့ၣ် လဲၤထီၣ်သ့န့ၢ်ဝဲဒၣ်ဒီး ဖဲတနံၤညါအံၤနီၤ, တနံၤညါခီပညီလါနိၣ်ဝ့ဘၢၣ် 14 သီနီၤ, ဖဲတနံၤညါအံၤ ချောင်းနှစ်ခွ တိၤ တၢ်သ့ၣ်တဖၣ်န့ၣ် အဝဲဒၣ်ပထီထီၣ်ဝဲဒၣ်ကညီနီၣ်တယၢ်မးနီၤ, တဘျီဒုၣ်ဒါသုးမီၤစိရိၤလၢအဝဲဒၣ်ပာ်လီၤစုကဝဲၤ အဝဲဒၣ်ရှုံးတီၣ်ဒုးသ့ၣ်တဖၣ်န့ၣ်နီၤ, ပှၤမၢဝဲဒၣ် စလူးထီၣ်မးနီၤ, ယူးယီၣ်ပာ်ကဲထီၣ်ဝဲဒၣ်ပဝဲဒၣ်ကညီနီၣ်တယၢ်နီၤ, Lion Battalion သုးကျိၤပှၤဘၣ်မူဘၣ်ဒါတဂၤန့ၣ် အမံၤလၢ အဝဲဒၣ်သိၣ်ဒူ G-Fest နီၤ, G-Fest စံးဝဲဒၣ်န့ၣ်လီၤ. လၢလါနိၣ်ဝ့ဘၢၣ် 9 သီလံနီၤ, တၢ်ဒုးစးထီၣ်ကဲထီၣ်ဖဲ ကျိုက်မရောကီၢ်ဆၣ်အခိၣ်ပူၤ ဖဲချောင်းနှစ်ခွ တိၤတၢ်လီၢ်န့ၣ် ကင်းစခန်းသ့ၣ်တဖၣ်နီၤ, ပဝဲဒၣ်ဒုးယၤရဲၣ်ကျဲၤ သုးခိၣ်ဒိၣ်အဲၣ်စ့ဝါနီၤ, တီခိၣ်ရိၣ်မဲဝဲဒၣ်သုးပာ်ဖှိၣ်သ့ၣ်တဖၣ်နီၤ, လဲၤနုာ်လီၤခးဝဲ ချောင်းနှစ်ခွ တိၤတၢ်လီၢ်အံၤနီၤ, သ့န့ၢ်ဝဲဒၣ်နီၤ, သ့န့ၢ်ဝဲဝံၤလီၢ်ခံနီၤ, ဖဲလါနိၣ်ဝ့ဘၢၣ်ဖဲမဟါ သ့န့ၢ်ဝဲဖဲမဟါမးနီၤ, လါနိၣ်ဝ့ဘၢၣ် 13 သီနီၤ, မုၢ်ဃ့ၢ်လီၤ 3 နၣ်ရံၣ် 35 မံးနံးအဆၢကတီၢ်န့ၣ် ဖဲတလၢၤကီၢ်စဲၣ်နီၤ, ကျိုက်မရောကီၢ်ဆၣ် အဝဲဒၣ်ဒုၣ်ဒါသုးမီၤစိရိၤအဝဲဒၣ် အတၢ်ရ့ဒိၣ်လၢတၢ်လီၢ်ဒီး တၢ်လီၢ်သ့ၣ်တဖၣ် တၢ်ကကဲသးတၢ်ခၢၣ်သးနီၤ, ချောင်းနှစ်ခွ တၢ်လီၢ်န့ၣ်, ချောင်းနှစ်ခွ တိၤတၢ်လီၢ်န့ၣ် ပဝဲဒၣ်သုးခိၣ်အဲၣ်စ့ဝါ တီခိၣ်ရိၣ်မဲဝဲဒၣ်သုးပာ်ဖှိၣ်သ့ၣ်တဖၣ်န့ၣ် သ့န့ၢ်ဝဲဝံၤခဲလၢာ်ရှဲပျီဝဲဒၣ်လံန့ၣ် သ့ၣ်ညါဘၣ်န့ၣ်လီၤ. ဒီးတကးဒံးဘၣ်နီၤ, ဖဲချောင်းနှစ်ခွ တၢ်လီၢ်န့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်နီၤ, အနီၣ်ဂံၢ်နီၣ်ဒွးအါဂီၢ်နီၤ, ဟဲထီၣ်ဝဲဒၣ်န့ၣ်နီၤ, ဘၣ်တိသဂၢၢ်ဝဲဒၣ်ဒီး သုးခိၣ်အဲၣ်စ့ဝါအသုးကျိၤနီၤ, တၢ်ဒုးကဲထီၣ်ဝဲန့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် အဝဲဒၣ်ပာ်လီၤဝဲတၢ်စုကဝဲၤနီၤ, ပာ်လီၤတၢ်စုကဝဲၤ အဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်နီၤ, န့ၣ်ပကဟံးဝဲဒၣ်ရ့လၢ ဘၣ်ဃးဒီးဝဲဒၣ်သုးတၢ်သိၣ်တၢ်သီလီၤမးနီၤ, ပကတမၤအၢမၤနးဘၣ်နီၤ, ပကမၤအဝဲဒၣ်ပကဟံးတၢ်အရ့ဘျီန့ၣ် ပကအုၣ်ထၢကွၢ်ထွဲအါနီၤ, မ့ၢ်လၢပှၤဘၣ်ဒိဘၣ်ထံးသ့ၣ်တဖၣ် ကူစါယါဘျါအဂ့ၤဘၣ်ဘၣ်န့ၣ်နီၤ, ဒီးမ့မ့ၢ်လၢ တၢ်ဒုးတၢ်ယၤလၢ ကီၢ်အဝဲဒၣ်ပကသ့ဒၣ်ဝ့ၢ်တၢ်ဒုးတကွဲၢ်န့ၣ် ပကမၤဆူၣ်ထီၣ်ဝဲဒၣ်နီၤ, ကန့ၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ ပာ်ဖှိၣ်မၤသကိးစၢၤနီၤ, ပကနုာ်လီၤလၢခူလၢဝ့ၢ်န့ၣ် ပကနုာ်လီၤဒုးဝဲဒၣ်အဝဲဒၣ်န့ၣ်နီၤ, ကမျၢၢ်ထံဖိသ့ၣ်တဖၣ်န့ၣ် ခီပညီ ဖီၣ်လီၤစုမၤသကိးစၢၤမးနီၤ, ခီပညီလၢအဝဲဒၣ်ယိၤကီၢ်စဲၣ်ဘၣ်န့ၣ် အဝဲဒၣ်ပာ်ဖီၣ်လီၤစုမၤသကိးစၢၤမးနီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ, တၢ်ခဲလၢာ်န့ၣ် ကမျၢၢ်ထံဖိကီၢ်ဖိဘၣ်ဖီၣ်လီၤစုမၤသကိးလီၤ, မ့ၢ်တမၤဘၣ်န့ၣ်လဲၤလီၤလီၤ, ကမျၢၢ်ထံဖိမ့ၢ်သ့ၣ်ညါဘျီန့ၣ် လဲၤတဲဒုၣ်ဒါသုးမီၤစိရိၤ ဆှၢတၢ်ကစီၣ်ကဲဒလၣ် ကဲတၢ်မဲာ်ချံသ့ၣ်တဖၣ်န့ၣ် မ့ၢ်မၤယဲန့ၣ်န့ၣ် တၢ်မၤတဖျိးယဲမးနီၤ, ခီပညီန့ၣ် ဘၣ်အိၣ်ဘှံး အိၣ်ဝဲဒၣ် အိၣ်ဘှီၣ်သၢန့ၣ်မးနီၤ, တသုတဲပၠးဒုၣ်ဒါသုးမီၤစိရိၤနီတစဲးတဂ့ၤန့ၣ်, ကန့ၣ်အဃိန့ၣ် အဝဲဒၣ်ပမၤတၢ်န့ၣ် ကန့ၢ်ဝဲတၢ်မၤနၢၤနီၤ, အိၣ်ဝဲဒၣ်အဂ့ၢ်န့ၣ်နီၤ, မ့ၢ်ဝဲဒၣ်လၢမတဲမကိၣ်တဂၤဃီ သိၣ်ဒူ အကိး လၢညါပတဲလၢညါသိၣ်ဒူတဂၤမံၤလၢ G-Fest နီၤ, G-Fest နီၤ, စံးဝဲဒၣ်န့ၣ်လီၤနီၤ. ပဝဲဒၣ် စုဒုၣ် အဝဲဒၣ်ပလီၢ်ခံန့ၣ် အိၣ်ဝဲဒၣ်လၢကမျၢၢ်ထံဖိကီၢ်ဖိန့ၣ်နီၤ, သုးခိၣ်အဲၣ်စ့ဝါ စံးဝဲဒၣ်ဒီးနီၤ, အဝဲဒၣ်ယဲၢ်ဘီ G-Fest နာ်က့န့ၣ် ရှဲပၠးဝဲဒၣ် ရှဲပၠးဝဲဒၣ်န့ၣ်လီၤနီၤ. ဖဲမဟါန့ၣ် လါနိၣ်ဝ့ဘၢၣ် 13 သီ ဖဲတလၢၤကီၢ်စဲၣ် ကၠဲးမရီ ကီၢ်ဆၣ်ဂီၤဖံချီနီခွ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်န့ၣ် မ့ၢ်လၢတၢ်မၤခံခံအစုဒုၣ်စုတီၤဖီလာ်နီၤ, အသုးကျိၤနီၣ်ဂံၢ်နီၣ်ဒွးကအိၣ်ဝဲတပှၤဂၤ 50 တဒၣ်, သုးကျိၤဝဲန့ၣ် ဘၣ်တိသဂၢၢ်ဝဲဒၣ်ဒီး ပဝဲဒၣ်ခ့ယုၢ်သုးကျိၤ အပှၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်မးနီၤ, တၢ်ဒုးကဲထီၣ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဟဲပာ်လီၤဝဲတၢ်စုကဝဲၤ 23 ဂၤနီၤ, ဟဲပာ်ဝဲဒၣ်တၢ်စုကဝဲၤ 23 ဂၤနီၤ. တၢ်ဒုးအဝဲန့ၣ်နီၤ ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးရ့ၣ်ခိၣ်တဂၤဒီးနီၤ, အသုးခိၣ်အိၣ်လီၤဆီတဂၤဒီး အရာရှိဒီတဂၤမးနီၤ, ခဲလၢာ်န့ၣ်သံဝဲဒၣ် 14 ဂၤနီၤ. ဒီးမ့မ့ၢ်လၢအဘၣ်ဒိန့ၣ် ဘၣ်ဒိဝဲဒၣ်အခိၣ်တဂၤက့နီၤ, အသုးခိၣ်တဂၤက့ဒီး ဃုာ်ဒီးဝဲဒၣ်အပှၤသုးဖိန့ၣ် ခဲလၢာ်ယဲၢ်ဂၤနီၤ. Sorry, တၢ်တမ့ၢ်အဘၣ်ဒိမ့ၢ် အဝဲဒၣ် ပှၤဖီၣ်န့ၢ်ဝဲဒၣ် ပှၤဖီၣ်ချုးအခီန့ၣ် အသုးခိၣ်တဂၤနီၤ, ဒီးအဝဲဒၣ်အပှၤသုးဖိယဲၢ်ဂၤနီၤ, ပှၤဖီၣ်သမူန့ၢ်ဘၣ်နီၤ, အိၣ်ဝဲဒၣ်န့ၣ် ထုးထီၣ်ဒီးအဝဲတၢ်ကစီၣ်န့ၣ်လီၤနီၤ. အဝဲဒၣ်တၢ်ပာ်လီၤတၢ်စုကဝဲၤန့ၣ် 23 ဂၤနီၤ, ဒီးအတၢ်သံန့ၣ် 14 ဂၤ, သံ 14 ဂၤန့ၣ် ပၣ်ဃုာ်ဒီးတၢ်ယံမူ, တဘျီန့ၣ်လၢအဝဲ ပှၤဖီၣ်သမူန့ၢ်အီၤန့ၣ် အသုးခိၣ်တဂၤက့နီၤ, ဒီးပှၤသုးဖိန့ၣ်ခဲလၢာ်န့ၣ်ဃုဂၤနီၤ. မ့မ့ၢ်လၢ ဖဲတနံၤညါနီၤ, ဖဲတနံၤညါ လါနိၣ်ဝ့ဘၢၣ် 14 သီနီၤ, ဖဲကၠဲးမရီကီၢ်ဆၣ်ကိး ချီနီခွါတိၤန့ၣ်နီၤ, ပဝဲဒၣ်ကညီ ပဝဲဒၣ်ကညီဒီကလုာ်အနီၢ်တယၢ်မးနီၤ, ပလဲၤဆီလီၤန့ၢ်လံနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤလၢအဝဲဒၣ် အစုဝဲတၢ်ဒုးန့ၣ် ဟဲပာ်လီၤတၢ်စုကဝဲၤဝဲဒၣ် 23 ဂၤန့ၣ်နီၤ, ပှၤမၢဝဲဒၣ် သလူးထီၣ်ဝဲဒၣ် ပဝဲဒၣ်ကညီနီၢ်တယၢ်အိၣ်ဝဲဒၣ်န့ၣ် သိၣ်ဒူမ့ၢ်ဝဲဒၣ်လၢ G5 တဂၤ ရှဲပၠးဘၣ်ဝဲဒၣ်န့ၣ်လီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. သုးခိၣ်အဲၣ်စ့ဝါန့ၣ် အမ့ၢ်မၤတၢ်န့ၣ် တၢ်မၤအီၣ်မ့ၤမးနီၤ. တၢ်မၤလၢအပူၤတ့ၢ်ဝဲတၢ်မၤန့ၣ် အပာ်ဃုာ်လီၤနီၤ. ပှၤနီၢ်နီၢ်န့ၣ် ထံၣ်ဝဲဒၣ်သုးခိၣ်အဲၣ်စ့ဝါတၢ်ကစီၣ်ဘၣ်န့ၣ် ပှၤနီၢ်နီၢ်န့ၣ် တဲကစီၣ်န့ၣ် အပ comment အိၣ်လၢ ဒ်သိးယတဲန့ၣ်မးနီၤ. အအံၤန့ၣ် အိၣ်ဒီး video မးနီၤ. အ video ပာ်ဖျိလီၤလီၤလၢ live ပူၤန့ၣ် ပထံၣ်ဒီဒူၣ်ဒီထၢလံမးနီၤ. တၢ်မၤန့ၣ် ယထံၣ်ဘၣ်ဒီး ယကတဲပၠးဘၣ်က့ၤမးတၢ်ကစီၣ်န့ၣ်နီၤ. ဘၣ်မနုၤလဲၣ် သုးခိၣ်အဲၣ်စ့ဝါန့ၣ် ပှၤဆၢမုၢ်လၢ်လၢအအိၣ်ဒီဒူၣ်ဒီထၢမးနီၤ. အဲၣ်ဒိးထံၣ်ဘၣ်လၢတၢ်ဟူးတၢ်ဂဲၤယဲန့ၣ် အဝဲမၤဝဲန့ၣ် တၢ်မၤအီၣ်မ့ၤ, တၢ်မၤန့ၣ် ပှၤဟဲပာ်တၢ်စုကဝဲၤဒီး ပှၤ 23 ဂၤဒီး ကျိဒုးမၤသ့ၣ်ညါ 23 ခိၣ်န့ၣ်န့ၢ်လံနီၤ. ဒီးဖီၣ်သမူန့ၣ်ဒီးဖဲန့ၣ် အဝဲဒၣ်ဃုဂၤန့ၣ် ကျိန့ၣ် အခိၣ် 30 40 ဒုးကန့ၢ်ဝဲ ပှၤ 50 ဒီးစံၣ်ဖျိး တၢ်ကစီၣ်န့ၣ် အပာ်ဖျါအိၣ်တခါလၢမ့ၢ်လၢ pepper spray န့ၣ် တၢ်စံၣ်ဖျိးဒံးဃိးဂၤဒံး ဒုၣ်ဒါသုးမီၤစိရိၤန့ၣ် မ့ၢ်ဖဲခီန့ၣ် ခေတ်သစ် media ဒံးတတဲစံၣ်ဖျိးနီတဂၤလၢၤဘၣ်နီၤ. ဖီၣ်န့ၢ်လၢာ်မးနီၤ. ဖီၣ်သမူန့ၢ်လၢာ်က့ၤ ဒီးအသံက့ၤ ဒီးအဝဲဒၣ် ဟဲပာ်လီၤတၢ်စုကဝဲၤယလၢာ်မးနီၤ. Pepper spray န့ၣ် အတၢ်ကစီၣ်န့ၣ် ယကွၢ်တၢ်ယဲန့ၣ် တခီဘျီန့ၣ် တၢ်ကစီၣ်လၢဒီးအတၢ်အိၣ်တၢ်ဆိးန့ၣ် တဲပိၢ်ခံနီၤ. အဝဲန့ၣ် အတဲလၢထုးထီၣ်လီၤတၢ်ကစီၣ်န့ၣ် ကိးထီၣ်ဝဲဒၣ် လၢညါဘၣ်ထဲလၢညါမံၤနီၣ်ထံၣ်ဘၣ် ခံမံၤတမံၤန့ၣ် လၢအဝဲဒၣ် KTLA မးနီၤ တကိးထီၣ်မံၤနီတဘျီဘၣ်. ယကွၢ်လံဝဲဒၣ်တၢ်ကစီၣ်န့ၣ် ကမ့ၢ်ဝဲဒၣ်လၢ NUG ပဒိၣ်တၢ်ကစီၣ်နီၤ. အဝဲကွဲးဖျါဝဲထဲလၢ NUG တကပၤဒီး PDF တကပၤနီၤ. ဒီး PDF သုးမုၢ်ဒိၣ်မး PDF သုးမုၢ်ဒိၣ်မ့ၢ်မး တၢ်ထူၣ်ဖျဲးသုး ကညီ ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်န့ၣ် အဝဲဒၣ်ဒုးတၢ်န့ၣ် ပသ့ၣ်ညါတၢ်ဟီ, တၢ်မၤလၢပှၤတီခိၣ်ရိၣ်မဲတၢ်န့ၣ် ကဘၣ်ကွဲးဖျါယၤဝဲတကွဲးဖျါဘၣ်နီၤ. ပမၤသးဒ်သိးပှၤတဲဝဲဒၣ် ဒ်လဲၣ် ထွံၣ်အခီၣ်လီၢ်န့ၣ် ဆီဝဲၤဘၢဝဲန့ၣ်, မ့ၢ်ဆီအခီၣ်လီၢ်ထွံၣ်ဝဲၤဘၢဝဲ, ပှၤကညီတဲတၢ်အိၣ်တခါမးနီၤ. ကမၤသးယဲန့ၣ် ယကွၢ်ခဲကဲလံဝဲ NUG တၢ်ကစီၣ်သ့ၣ်ညါမးနီၤ, တဲ NUG ထုးထီၣ်လီၤလၢဝဲတၢ်ကစီၣ်တဲယဲန့ၣ်မးနီၤ. အန့ၣ်ပှၤတီခိၣ်ရိၣ်မဲတၢ်ပှၤမၤတၢ်နာ်က့န့ၣ် ကဘၣ်တဲထီၣ်အဂ့ၢ်အကျိၤယဲနီၤ, ဒီးတဲအဂ့ၢ်အကျိၤလီၤ. ပှၤဒိကနၣ်တၢ်ကစီၣ်သ့ၣ်တဖၣ်န့ၣ် ပဝဲနာ်က့ ပတဲတၢ်ကစီၣ် ပှၤတမ့ၢ်တဲပတဲတသ့ယဲ, ပမ့ၢ်ဟးတဲနၢ်ကၠိဒီးအဃိ ပကတဲလၢပတဲနၢ်ကၠိဒီးမး. တၢ်မၤတခါန့ၣ် လၢ LNT ပလဲ page န့ၣ် ကစၢ်ဖီၣ်လီၤလံယဲနီၤ, video နီၤလီၤခဲလၢာ်လံ. အဝဲန့ၣ်တဲဘူးလီၤနီၤ, လၢအမျး 100 ပှဲၤပှဲၤမးနီၤ. မ့ၢ်ဝဲဒၣ်လၢသုးခိၣ်အဲၣ်စ့ဝါတီခိၣ်ရိၣ်မဲတၢ်ဒုးတဘျီဝဲအံၤနီၤ, ဒီးသုးလၢအဂၤဒီးပာ်ဃုာ်မးနီၤ, သုးပာ်ဖှိၣ်ဒ်သိးလၢ KNDO မးနီၤ ကွဲးဖျါဝဲန့ၣ် အဝဲဒၣ် သုးခိၣ်အဲၣ်မၠးထူအသုးကရၢသ့ၣ်မးနီၤ, ဒီးအဝဲဒၣ်ကလိသုးကျိ သုးန့ၣ်အိၣ်ဒီဒူၣ်ထၢပသ့ၣ်ညါမးနီၤ. တၢ်လၢပှၤမၤတၢ်တီခိၣ်ရိၣ်မဲန့ၣ်ဒီး နကဘၣ်ဟ့ၣ်ဂံၢ်ဟ့ၣ်ဘါက့ၤ, မ့ၢ်လဲၣ် မ့မ့ၢ်လၢယၤပတဲလၢယၤဒီးဝဲ KTLA ဃီဒီး ပှၤကမျၢၢ်ဆီၣ်ထွဲမးနီၤ, မ့ၢ်တဲတၢ်ကတိၤလဲၣ်န့ၣ် ပှၤကမျၢၢ်ဘၣ်သ့ၣ်ညါ အဲၣ်ဒိးထံၣ်ယၤတၢ်ကစီၣ်က့ၤနီၤ. နမ့ၢ်ထံၣ်တၢ်ကစီၣ်ဘၣ် နမ့ၢ် အဝဲဒၣ် နမၤလီၤမၢ်ဝဲတၢ်ကစီၣ်န့ၣ် ကမျၢၢ်ထံဖိကီၢ်ဖိန့ၣ် ကဘၣ်သးဝဲလဲၣ်နီၤ. မ့ၢ်ဝဲတဲတၢ်ကတိၤလဲၣ်န့ၣ် NUG န့ၣ် လၢ တၢ်ဒုးစးထီၣ်ခဲဒၣ်စီစီလၢသုးက့ဃုလီၢ်ဝဲန့ၣ် လဲၤဟ့ၣ်လီၤမၤစၢၤကီးဝဲဒၣ်သုးခိၣ် ပဝဲဒၣ်သုးခိၣ်ကျၢၢ် စီၤနၢၤဒါမၠးတဘျီနီၤ, စ့တကကွဲၢ်လီၤနီၤ, လၢက့ယိၤန့ၣ် ဖုန့ၣ်လၢအလီၢ်ခံဘျီန့ၣ် ပတနၢ်ဟူလၢဟ့ၣ်မၤစၢၤတၢ်ဘၣ်, လၢခံန့ၣ် ဟ့ၣ်လီၤမၤစၢၤတၢ်တၢ်စုကဝဲၤတၢ်မနုၤန့ၣ် ဟ့ၣ်လီၤဝဲလၢ KNU မးနီၤ, KNLA လၢတကပၤလီၤ, လၢ KTLA န့ၣ် တဟ့ၣ်ဝဲကန့ၣ်အဃိန့ၣ် အတၢ်ကစီၣ်မ့ၢ်ကွဲးနာ်က့န့ၣ် အဲၣ်ဒိးမၤလီၤဘၢဝဲဒၣ် KTLA တၢ်ကစီၣ် အနီၢ်ကီၢ်လီၤ. ယဝဲပကွၢ်တၢ်ကစီၣ်ဒီး ပသ့ၣ်ညါမးနီၤ, ပလူၤတံာ်တာ်န့ၣ် ပလူၤကွၢ်တၢ်ကစီၣ်ဒီးကိးမုၢ်နံၤန့ၣ် တမ့ၢ်တၢ်မၤတၢ်နီတမံၤ, ပကွၢ်တၢ်ကစီၣ်ကိးမုၢ်နံၤန့ၣ် ပသ့ၣ်ညါကန့ၣ်အဃိန့ၣ် ကန့ၣ်ပှၤနီၢ်နီၢ်န့ၣ် တဘၣ်သးယံၤဘၣ်ကန့ၣ်အဃိန့ၣ် အတၢ်အဒ့လီၤဘၣ်လီၤ ယတဲရှဲပၠးဘၣ်မးနီၤ. ကန့ၣ်အဃိန့ၣ် တမ့ၢ်လၢ ပတဲလၢပထီဒါလိာ်သးဘၣ်, NUG ဒီး အခ့အပှၤဒီး PDF န့ၣ် ပမၤတကိးထီၣ်တပူၤဃီန့ၣ် ပသ့ၣ်ညါမးနီၤ, ပမၤတကိးဒုးထီၣ်တပူၤဃီ, ဒီးသုးခိၣ်အဲၣ်စ့ဝါအပျဲၢ်န့ၣ် မ့မ့ၢ်လၢ အဝဲဒၣ်ကဲဝဲလၢ ခ့ယုၢ်သုးကျိၤမး ဘၣ်ဆၣ်နာ်က့န့ၣ် အါလၢ PDF မးနီၤ သ့ၣ်ညါလၢ တၢ်ခဲဘျီတၢ်ဆီတလဲသးန့ၣ် နကမၤနၢၤတၢ်အဘျီဝဲန့ၣ် ပသ့ၣ်ညါမး. ဘၣ်မနုၤလဲၣ်, ပှၤလီၤလၢ live လၢ video န့ၣ်ကွၢ်န့ၣ် ပှၤဒုးအသးလၢညါဒီး နဒုးတၢ် ပှၤတဲပယီၤဒီး ဘၣ်လၢအစှၤမးနီၤ, မ့ၢ်ဘၣ်တဲတၢ်ကတိၤလဲၣ်န့ၣ်, အဝဲ အံၤခါအံၤဘျီဒီး နဖီၣ်န့ၢ်ပယီၤဘျီ, အဝဲသ့ၣ်တၢ်လၢနက PDF ကျါဒီးပယီၤဒီး ပယီၤတကိးပယီၤတဲလိာ်သးတၢ်နါပၢၢ်လၢကျိန့ၣ် လၢနပယီၤကျါဒီး အသးခုဝဲဒၣ်ဒီးဃ့အထံဃ့အမိၢ်ထူပှဲၤပှဲၤဒီးနီၤ, ဒွးဘၣ်လံမး, PDF ဖိမ့ၢ်ဖီၣ်မ့ၢ်နချုးန့ၣ် တၢ်တမၤသံအဘၣ်နသ့ၣ်ညါလံန့ၣ်, အမ့ၢ်ကမှံမှံ မ့မ့ၢ်လၢညါကျါဒုးဒီး မ့ၢ်တိၢ်လိာ်သးဒီးလၢပဝဲဒၣ်ကီၢ်သူလ့ၤလၢညါဒုး အတၢ်ဃ့ပှၤတၢ်ဘူၣ်အါန့ၣ် လၢတၢ်ခံသၢပှၤချုးအီၤန့ၣ်ဒီး ပှၤတကျါဒီး ကမ့ၢ်မံနီၤဃိဒိလဲၣ်နၤ, အဝဲဒၣ်ဃိးဝဲတဘူၣ်နီတစဲးဘၣ်နီၤ, တၢ်န့ၣ်အဃိန့ၣ် ခဲအံၤန့ၣ် တၢ်ဆီတလဲသးဒီး မ့ၢ်ကန့ၣ် ခ့တလဲက့ၤ တၢ်ဆီတလဲသး ထံကီၢ်ကဆီတလဲသးန့ၣ်, အဝဲန့ၣ် ယကွၢ်ဒ် အကနၢၤတၢ်လါလၢ်ဒီး ကအိၣ်ဝဲတၢ်ဆၢကတီၢ်အဘျီဝဲအံၤလီၤနီၤ, မ့ၢ်တၢ်ကစီၣ်လၢမုာ်လီၤမးနီၤ ဘျီယကတဲပၠးဘၣ်ဒီးနီၤ လၢအဝဲဒၣ် တလၢၤကီၢ်စဲၣ်အဝဲဒၣ် တလၢၤကီၢ်စဲၣ်မ့ၢ်ဘၣ် sorry လၢအဝဲဒၣ် ကိးကးနီၤ ကိးကးလၢအဝဲဒၣ်တၢ်ဒုးကစီၣ်တဘိ ဖဲမဟါတနံၤတၢ်ဒုးကစီၣ်မးနီၤ, အတီကညါတပျဲလဲၤလၢၤဘၣ်တၢ်ကစီၣ်နီတဘိဒံးဒီး တဲဝဲဒၣ်ယိၤဒိၣ်ကီၢ်စဲၣ်နီၤ NLDA န့ၣ် အဝဲဒၣ် NLDA ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ်တၢ်ဒုးကဲထီၣ်ဝဲဒီး ပလဲၤထီၣ်သ့ဒုၣ်ဒါသုးမီၤစိရိၤ ဗျူဟာကုန်း နီၤ, ဒီးအဝဲဒၣ်စခါတၢ်လီၢ်ခံတီၤ NLDA သ့န့ၢ်ဝဲနီၤ ဖဲမဟါတနံၤနီၤ, ယိၤဒိၣ်ကီၢ်စဲၣ်ဖဲကိးကး အဝဲဒၣ်လီၢ်ကဝီၤထူဒံးသၣ်မးနီၤ, ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ ဗျူဟာကုန်း တၢ်လီၢ်တတီၤဒီးနီၤ အ ဗျူဟာကုန်း န့ၣ် အနီၣ်ဂံၢ် 128 နီၤ, ဒီး ရှောက်ကန်သဝီ နီၤ ဂိတ်စခန်း တၢ်လီၢ်တတီၤဒီးလၢကၠီ အဝဲဒၣ် ပၣ်စ့ကၠီ သဝီတၢ်လီၢ်သၢတီၤန့ၣ် ပှၤလဲၤနုာ်လီၤသ့န့ၢ်ဝဲဒၣ်န့ၣ် မ့ၢ်ဝဲ NLDA န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤခဲလၢာ်န့ၣ် အိၣ်ဝဲဒၣ် 140 တဖျၢၣ်လံနီၤ, မ့ၢ်ပာ်ဖှိၣ်ခဲလၢာ်ဒီး TNLA န့ၣ် ထီၣ်ဘးလၢ 170 ဘျဲၣ် 180 လီၤနီၤ. တဲဝဲဖဲမဟါလါနိၣ်ဝ့ဘၢၣ် 13 သီ ဂီၤခီ 7 နၣ်ရံၣ်အဆၢကတီၢ်န့ၣ် တၢ်ထီၣ်လီၤသ့န့ၢ်ဝဲဒုၣ်ဒါသုးမီၤစိရိၤ အသုးကလၢၤလၢ ဗျူဟာကုန်း စခန်း တၢ်လီၢ်တတီၤလၢ 128 မးနီၤ, 128 ဗျူဟာစခန်း တၢ်လီၢ်တတီၤ, ဒီးစခန်းလၢအဝဲဂၤန့ၣ်ခံတီၤန့ၣ် တၢ်ထီၣ်သ့န့ၢ်ဝဲန့ၣ် န့ၢ်ဝဲဒီးတၢ်ကျိချံပှၤသၣ်တၢ်စုကဝဲၤဒီဒူၣ်တထၢန့ၣ် တၢ်စုကဝဲၤန့ၣ် တဲဝဲဒၣ်လၢ တောင်ပုံယာဘိ တၢ်လၢ တောင်ပုံယာဘိ န့ၣ် ပူထီၣ်နဲကစၢၢ်မးနီၤ, ဒီးတၢ်နဲတၢ်ပာ်လီၤဝဲအဂီၢ်န့ၣ် တစှၤဘၣ်နီၤ. ကၢ်ဃီန့ၣ် ဒုၣ်ဒါသုးမီၤစိရိၤန့ၣ် အမုၢ်ကလီၤနုာ်လီၤတံၢ်လီၤ. မ့မ့ၢ် NLD န့ၣ် တနံၤန့ၣ် စခန်းတဖျၢၣ်ခံဖျၢၣ် ခံဖျၢၣ်သၢဖျၢၣ်သ့ဝဲန့ၣ်ကိးမုၢ်နံၤလီၤနီၤ. တၢ်လီၢ်လၢအဂၤန့ၣ် ပှၤသ့အိၣ်ဒီဒိၣ်ထၢနီၤ လၢမဟါတနံၤ ယတဲပျးန့ၣ် လၢအဝဲဒၣ် အန့ၣ်တၢ်ကစီၣ်န့ၣ် အိၣ်ခဲလၢာ်လီၤ. ချောကီၢ်စဲၣ် ကချ့ၣ်ကီၢ်စဲၣ်လၢ စကဲမကွ့န့ၣ်လၢန့ၣ် အိၣ်ဒီဒိၣ်ထၢန့ၣ် တဲတကဲလၢၤဘၣ်တလဲနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ကန့ၣ်အဃိန့ၣ် အဝဲ NLD သ့ၣ်တဖၣ်န့ၣ် တၢ်မ တဂၤန့ၣ် တကစၢ်တဂၤလၢကစၢ်တၢ်လီၢ်ယနီၤ, အဝဲခဲအံၤန့ၣ် TNLA န့ၣ် တပာ်ဃုာ်ဘၣ်နီၤ, အခးထီၣ်သ့ဝဲန့ၣ်လၢ အဝဲသ့ၣ်ကစၢ်တၢ်လီၢ်မးလၢထူဒံးသၣ်လၢကစၢ်လီၢ်ကဝီၤလၢညါန့ၣ်, လီၢ်ကဝီၤလၢန့ၣ် အဝဲသ့ၣ်ပၢဘၣ်ဝဲလံ, မ့ၢ်တဲန့ၣ် ပၢန့ၣ် ဒုၣ်ဒါသုးမီၤစိရိၤအိၣ်ဒီးမး, အိၣ်ဒီးအဃိန့ၣ် ခဲအံၤန့ၣ် တပျဲအိၣ်လၢၤဘၣ်ဒုးဖျိထီၣ်ကွံာ်ခဲလၢာ်လီၤနီၤ, အတဲကန့ၣ်မးနီၤ. မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ. ဒီးယကတဲဘၣ်ဘၣ်ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီနီၤ. မဟါတနံၤန့ၣ် မဟါတနံၤန့ၣ် သံဝဲဒၣ် ဖးအါဖိနီၤ. စးထီၣ်မဟါနံၤဒီး အဝဲတၢ်ကစီၣ်ပာ်ဖျါဖဲအန့ၣ်နီၤ လၢဝဲဒၣ် ကဲးမရီန့ၣ်နီၤ, တလီၢ်ကီၢ်စဲၣ်ကဲးမရီန့ၣ် ဖဲသုးကီၢ်စဲၣ်အဝဲသ့ၣ်ထီၣ်ဒုးဝဲန့ၣ် တၢ်သံစရီပာ်ဖျါဒၣ် 43 ဂၤညါနီၤ, ဖီၣ်သုးမုၢ်န့ၣ် 29 ဂၤဒၣ် လၢရခၢၣ်ကီၢ်စဲၣ်န့ၣ် ကၠီၣ်တီၤန့ၣ် ဒုၣ်ဒါသုးမီၤစိရိၤ ပှၤယဲၢ်သ့ၣ်န့ၣ် ဟဲပာ်လီၤတၢ်စုကဝဲၤ, ပာ်လီၤတၢ်စုကဝဲၤ 22 ဂၤနီၤ. ဒီးလၢ ရခၢၣ်ကီၢ်စဲၣ်လၢ မ့ၢ်ပၠါနာ်က့န့ၣ် ဖီၣ်သုးမုၢ်န့ၣ်ခံဂၤနီၤ. လၢပကိဒါလၢယံာ်ဒၣ်ရှဲကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤသံဂၤ 10 နီၤ. စကဲကီၢ်လၢကီလ့ကီၢ်ဆၣ်ပူၤန့ၣ် သံဝဲဒၣ် ယဲၢ်ဂၤ, မါဒလ့ဒဲလၢငစူကီၢ်ဆၣ်ပူၤန့ၣ် သံဝဲဒၣ်ခံဂၤနီၤ. မကွ့ကီၢ်ဒိၣ်လၢဆီကီၢ်ဆၣ်ပူၤန့ၣ် သံဝဲ တဟဲပာ်လီၤတၢ်စုကဝဲၤတဂၤနီၤ. မကွ့ကီၢ်ဒိၣ်လၢပီၣ်ပခိၣ်ကူာ်န့ၣ် ဖီၣ်သုးမုၢ်န့ၢ်တဂၤနီၤ. မကွ့ကီၢ်ဒိၣ်လၢကၣ်ကီၢ်ကီၢ်ဆၣ်န့ၣ် ဖီၣ်သုးမုၢ်န့ၢ်ဒီးတဂၤနီၤ. ယိၤဒိၣ်ကီၢ်ဆၣ်လၢသ့နံၤဝ့ၢ်န့ၣ် ဖီၣ်သုးမုၢ်န့ၢ်တဂၤက့နီၤ. မ့မ့ၢ်လၢ ယိၤဒိၣ်ကီၢ်ဆၣ်လၢကွၢ်လိၤန့ၣ် အဝဲဒၣ် ပဝဲဒၣ် PDF ဖိတပၤ လုၢ်အီၣ်သးမူထံဖိလိတဂၤနီၤ, သၢဂၤနီၤ. ဒီးလၢစကဲကီၢ်လ့တပၤနာ်က့န့ၣ် အိၣ်ဝဲခံဂၤနီၤ. ခဲလၢာ်မဟါနံၤန့ၣ် ဝဲဒၣ်တၢ်ပၢဆှၢကရူၢ် PDF တပၤ လုၢ်အီၣ်သးမူထံဖိလိအိၣ်ဝဲယဲၢ်ဂၤ, မ့ၢ်လၢဒုၣ်ဒါသုးမီၤစိရိၤန့ၣ် အတၢ်သံန့ၣ် အိၣ်ဝဲဒၣ် 88 ဂၤန့ၣ်လီၤနီၤ. အန့ၣ်မ့ၢ်တၢ် တပာ်တၢ်လီၢ်ကိးတီၤဒံးမးနီၤ, အဝဲဒၣ် ထိပ်တန်းန့ၣ် ပၢၢ်ထီၣ်ဝဲလၢဝဲဒၣ်ကညီကီၢ်စဲၣ်မးနီၤ, ကညီကီၢ်စဲၣ်မး, တလၢၤကီၢ်စဲၣ်မး သုးက့ဃု လီၢ်ကဝီၤနီၤ ဖဲကၠဲးမရီန့ၣ် ဖဲပလဲၤထီၣ်ခါဆီနကွၢ်န့ၣ်, ဆီနကွၢ်န့ၣ် အဝဲဒၣ်ထံကျိဖးဒ့န့ၣ် အသံစရီပာ်ဖျါဝဲ 43 ဂၤညါနီၤ, မ့ၢ်ဝဲဒၣ်ကစီၣ်လၢမုာ်လီၤနီၤ, ဝဲဒၣ် ပဝဲဒၣ်ပှၤကညီဖိန့ၣ်ဒီး ပှၤကညီသုးမုၢ်ဒိၣ်မး ကီၢ်သူလ့ၤမုၢ်ဒိၣ်ဂ့ၤ အဝဲ KNLA KTL KNDO မ့ၢ်ဂ့ၤ, ဒီး PDF သုးဖိသ့ၣ်တဖၣ်နီၤ, ပကထီၣ်သ့ဒၣ်ဝ့ၢ် ထီၣ်သ့ဝဲဒၣ်စခါဖးဒိၣ်န့ၣ်တထံၣ် 10 20 လၢကယၤ မ့ၢ်တန့ၢ်ဘၣ်ဆၣ်နာ်က့န့ၣ် ပမ့ၢ်ဟူးဂဲၤယၤန့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်ထီၣ်တဘျီန့ၣ် မ့ၢ်သံပှဲၤအံၤပှဲၤနီၤ အသုးကျိၤမ့ၢ်ပျိးဒီဘိဒီဘိယါန့ၣ် အဝဲဒၣ်ဝ့ၢ်န့ၣ်တလိၣ်သ့ဘၣ် အပှၤနီၣ်ဂံၢ်မ့ၢ်လဲၤလၢဝ့ၢ်လဲၣ်န့ၣ် အကစၢ်ကံၣ်န့ၣ် လဲၤထီၣ်ရှဲပျီက့ၤခဲခဲလၢာ် လိၣ်ဘၣ်လဲၤထီၣ်ခးမး ဘၣ်တဲယၤန့ၣ်မးနီၤ ပတဘၣ်သးဆံးဘၣ်နီၤ, ဝဲဒၣ် ကညီကီၢ်စဲၣ်ပသုးမုၢ်ဒိၣ်သ့ၣ်တဖၣ်န့ၣ် ဟူးဂဲၤဝဲန့ၣ် ဘၣ်တဲန့ၣ် လၢအတၢ်သ့တၢ်ဘၣ်ဒီးမၤဝဲန့ၣ် လီၤတံၢ်လီၤဆဲးမုၢ်လီၤလီၤနီၤ, သုးကျိၤဒီဘိဒီးပှၤသ့န့ၢ်အဝဲဒၣ် ပာ်လီၤတၢ်စုကဝဲၤကၠီသံကၠီယဲန့ၣ် မ့ၢ်ဘၣ်ဆိကမိၣ်အဝဲန့ၣ် တၢ်ဒုးယါန့ၣ် အပူၤတ့ၢ်လၢ လၢအပူၤကွံာ်န့ၣ် ပတနၢ်ဟူဘၣ်ယဲမး အဝဲကစံၣ်ဖျိနီၤ ကချုးသံနၤအခါဒီးဒီဘိလီၤ ပာ်လီၤတၢ်စုကဝဲၤလၢာ်လီၤနီၤ, အဝဲန့ၣ်မ့ၢ်ဝဲတၢ်ကစီၣ်လၢတၢ်မၤန့ၣ် ဖးဒိၣ်တမံၤလၢဘၣ်တဲသ့လီၤမးနီၤ, ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.